နီၤ, တဂီၤညါအံၤ ပအဲၣ်ဒိးဒုးနဲၣ်က့ၤဝဲနီၤ ပဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်လၢထံသၢဘ့ၣ်ကီၢ်သၢဘ့ၣ် လၢဆီၣ်ထွဲမၤစၢၤဝဲဒၣ် ပသိၣ်ဒိစိ ဘၣ်ဃးဒီးကျီၢ်တဒုအပှ့ၤနီၤ, ဒီးပစံးဘျုးဘၣ်နီၤ ပသရၣ်သးဘိ ဒီးတံၤဖိသကိးဖိသ့ၣ်တဖၣ်နီၤ လၢဆှၢလီၤဝဲတၢ်တိစၢၤမၤစၢၤ, ဒီးခဲအံၤပပှ့ၤဝဲဒၣ်ကျီၢ်တဒုနီၤ, လၢပကဟ့ၣ်ဒီးဝဲဒၣ် ပှၤသုးဖိသ့ၣ်တဖၣ် လၢအိၣ်ဝဲဒၣ်လၢဖဲအံၤနီၤ, အဃိန့ၣ် ပစံးဘျုးက့ၤသုဒိၣ်မး လၢသုအဲၣ်ဘၣ်သုပှၤကလုာ်, သုအဲၣ်ဘၣ်သုသုးမုၢ်သံၣ်ဘိ လၢဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်, အဃိန့ၣ်ဒီးပစံးဘျုးသုဒိၣ်မးလီၤ. လၢသုတၢ်အဲၣ်ဘၣ်သ့ၣ်တဖၣ်အံၤန့ၣ်န့ၣ်နီၤ, ခဲအံၤန့ၣ်န့ၣ် ယဟဲဒီးကၠီၣ်စ့တၢ်မၤစၢၤ ဒီးယပှ့ၤဝဲဒၣ်ကျီၢ်, ဒီးပှၤလၢတအီၣ်ကျီၢ်ယၤဒီး ပပှ့ၤန့ၢ်လၢဆီဒံၣ်မး, ပပှ့ၤန့ၢ်လၢဆီဒံၣ်, ဆီဒံၣ်အိၣ်လဲၣ်, ပလဲၤပှ့ၤဆီဒံၣ်ဝံၤလံ, အဃိန့ၣ်ဒီးပစံးဘျုးဘၣ်သုဒိၣ်မး, လၢခီဖျိလၢသုတၢ်တိစၢၤမၤစၢၤသ့ၣ်တဖၣ်အံၤန့ၣ်နီၤ တုၤဝဲဂ့ၤဂ့ၤဘၣ်ဘၣ်လီၤ. အအံၤပှၤကကျီလီၤဝဲလီၤ, ကျီလီၤဟါ လၢဟါ, ကျီဟါ, ကျီဟါ, ဒိဃာ်တၢ်ဂၤ, ဖိဒိၣ်ပှၤသုးဖိကျီလံနီၤ, ပၢၤကီၢ်ဖိနီၤ, ပၢၤကီၢ်ဖိ ပၢၤကီၢ်ဖိကျီလံ, ပၢၤကီၢ်သုးဖိဒုး, သုးဖိဖဲအံၤ, ကျီလီၤလံနီၤ. ကျီလံ. လၢတဲန့ၣ်မး. သုတၢ်တိစၢၤမၤစၢၤသ့ၣ်တဖၣ်န့ၣ်နီၤ တုၤဝဲဂ့ၤဂ့ၤဘၣ်ဘၣ်လီၤနီၤ, အဃိန့ၣ်ဒီးပစံးဘျုးသုဒိၣ်မး. ကျီလီၤလံနီၤ, ဖိဒိၣ်ပှၤသုးဖိယဲအံၤ ဘှီလီၤလၢ ဆ့ကၤယၤသါလီၤနီၤ. ကၤလီၤကမျၢၢ်ဖိဆ့ကၤလီၤနီၤ. က့ၤဝဲဒီးဒုးယၤ. ဒီးလံ. ဖိဒိၣ်ပှၤသုးဖိဒိၣ်လီၤတၢ်ညါလံ. အမ့ၢ် တၢ်ဘၣ် ကိးလၢအအိၣ်ဖဲန့ၣ်.